မုၢ်ဆါလါမ့ၤထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် သံတောင်ကြီးကီၢ်ဆၣ် ပၠၣ်စခးအသဝီ လါမ့ၤထီၣ် 2 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် သံတောင် 13 မံလး သုးတၢ်လီၢ်ကဝီၤအပှၤသုးဖိသ့ၣ်တဖၣ်န့ၣ် တၢ်ဒုးတအိၣ်ဘၣ်ဆၣ်သနာ်က့ ခးလီၤဒၣ်လၢ သဝီအကိးညါပူၤလၢကျိဖးဒိၣ်အဃိ ဟံၣ်တဖျၢၣ်ဘၣ်ဒိဟးဂီၤကွံာ်ဒီးအသး 14 နံၣ် အပိာ်ခွါတဂၤ, အသးအနံၣ် 30 အပိာ်ခွါတဂၤဒီး အသး 70 ဖံသးပှၢ်တဂၤဘၣ်ဒိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် သုးမီၤစိရိၤပှၤသုးဖိအသုးခိၣ်အလီၢ်လံ အဝဲလၢမဲာ်ညါမၤတၢ်လၢ မယါချောင်ရေဖြူ ဘၣ်ဃးလၢပှၤတၢ်ကမၣ်ဖိအိၣ် ပှၤပာ်အီၤတၢ်လီၢ်ကဝီၤ မၤဝဲဒၣ်လၢဂဲၤကျဲၤခိၣ်ခံ အမံၤမ့ၢ်ဝင်းအောင်န့ၣ် အ့ဖြ့လါထီၣ် 29 သီ ဂီၤခီ 11 နၣ်ရံၣ် 19 မံးနံးဆၢကတီၢ် အိၣ်ဝဲလၢ ဘံလ့ကီၢ်ဆၣ် လၢ ယကန်းသဲးမးအသဝီ အမၤဖိသၣ်အဟံၣ်မဲာ်ညါဆၢကတီၢ် ကၠဲးထိၣ် KRF အပှၤသုးဖိဒီး ကၠဲးထိၣ် ပကဖ အပှၤသုးဖိအတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဝင်းအောင်န့ၣ် ဃုသ့ၣ်ညါဝဲ PDF အပှၤသုးဖိအိၣ်တၢ်လီၢ်ကဝီၤဒီး ဟ့ၣ်ဝဲတၢ်ကစီၣ်လၢသုးမီၤစိရိၤအပှၤသုးဖိအိၣ် အပလဲသ့ၣ်တဖၣ်အိၣ်အဃိ ဘၣ်တၢ်ခးသံကွံာ်အီၤဒီး ဝင်းအောင်အအိၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ pistol အကျိတခိၣ်ဒီး အဝဲမၤတၢ်အဆၢကတီၢ်အခါ မၤတၢ် တၢ်မၤနီၣ်ဂံၢ်ကးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် စးကဆီတခီပၤ စံၣ်စဲၣ်ကီၢ်ဆၣ် လါမ့ၤထီၣ် 1 သီ ဂီၤခီအဆၢကတီၢ် နီၣ်စကါအသဝီအမုၢ်လီၤနုာ် ရှ့တကူၣ်ဃုာ်တၢ်လုၢ်ခိၣ်ဒီးသီခါဖၠၣ်တၢ်လီၢ်ကဝီၤတိၤသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိဒီး PNO အပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone အဃိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ခးလီၤဒၣ်လၢကျိဖးဒိၣ်အဃိ ဝါလိာ်အသဝီ လွဲၢ်စဲအသဝီ နီၣ်သ့ၣ်အသဝီ ဒူဖိသဝီဖိဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် စ့မုၢ်အသဝီအကပၤ သုးမီၤစိရိၤပှၤသုးဖိဒီး KIA ပာ်ဖှိၣ်အပှၤသုးဖိကဆူး လါမ့ၤထီၣ် 1 သီ ဟါခီ 6 နၣ်ရံၣ် မံးနံး 30 ဆၢကတီၢ် တၢ်ဒုးကဲထီၣ်အိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်ခးလီၤဒၣ်လၢသဝီကိးညါပူၤလၢကျိဖးဒိၣ်အဃိ စၣ်သံဒၣ်တၢ်လုၢ်ခိၣ်ဖီခိၣ် လီတဲာ်ပိၢ်ဖးထီၣ်ဒီး ဟံၣ်တဖျၢၣ်ဘၣ်ဒိဟးဂီၤကွံာ်ဒီး လီၢ်ကဝီၤအတၢ်ဖိ 200 ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် လဲၣ်ဒိၣ်အဝ့ၢ်န့ၣ် သုးမီၤစိရိၤပှၤသုးဖိ ဟဲလီၤတုၤအဂၤ 600 ဒီး လၢအကျါအဂၤ 100 န့ၣ် ဘၣ်တၢ်ကဆှၢထီၣ်လၢ KNU သုးက့ 5 လီၢ်ကဝီၤကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. အိၣ်ဝဲလၢလဲၣ်ဒိၣ်ဒီးကလဲၤထီၣ်ဝဲလၢမုၢ်သဲၣ်တခီပၤ အသုးသိလ့ၣ်သ့ၣ်တဖၣ်ဟဲထီၣ်ဝဲလံဒီး KNU သုးက့ 5 လီၢ်ကဝီၤကိးညါပူၤ ဖၣ်ပူၣ်အဝ့ၢ်ဒီး ဖၣ်ပူၣ်ကီၢ်ဆၣ် သုးမီၤစိရိၤအသုးရ့ၣ် 19 ဒီးအသုးရ့ၣ် 434 အသုးတၢ်လီၢ်ကဝီၤသ့ၣ်တဖၣ်န့ၣ် တယံာ်ဘၣ်အဆၢကတီၢ်အခါ KNLA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဝံၤလံဒီး ဖၣ်ပူၣ်လီၢ်ကဝီၤကိးညါပူၤ သုးမီၤစိရိၤအသုးတၢ်လီၢ်ကဝီၤလၢအအိၣ်တီသ့ၣ်တဖၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် အဝဲသ့ၣ်ကဝီၤတံၤတဃာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အသုးတၢ်လီၢ်ကဝီၤလၢအအိၣ်တီသ့ၣ်တဖၣ် ဒ်သိးတပျဲကွံာ်ဝဲတန့ၢ်ဘၣ်အဂီၢ် အသုးကဘီယူၤသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်လၢကဘီယူၤဒီး KNLA ပာ်ဖှိၣ်ပှၤသုးဖိမၤန့ၢ်ဝဲ သုးမီၤစိရိၤအသုးတၢ်လီၢ်ကဝီၤသ့ၣ်တဖၣ်အကိးညါပူၤ တၢ်ပီးတၢ်လီသ့ၣ်တဖၣ် ဒ်သိး KNLA ပာ်ဖှိၣ်ပှၤသုးဖိသ့ၣ်တဖၣ်သုးဝဲတန့ၢ်အဂီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. ဖၣ်ပူၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးရ့ၣ်သ့ၣ်တဖၣ်မ့ၢ်ဝဲဒၣ် သုးရ့ၣ် 19, သုးရ့ၣ် 340, သုးရ့ၣ် 341, သုးရ့ၣ် 434, သုးရ့ၣ် 642 ဒီး ဗျူဟာ တၢ်လုၢ်ခိၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ် မါဒလ့ သိလ့ၣ်ကျဲမုၢ်ခိၣ်အဖီခိၣ် ကညိုကွ့အဝ့ၢ် သုးမီၤစိရိၤ ခမရ 439 သုးရ့ၣ်အသုးတၢ်လီၢ်ကဝီၤအဂီၢ်န့ၣ် ရှဲန့ၣ်တၢ်စုတၢ်ကဝဲၤတၢ်အီၣ်တၢ်အီ ငနုသၣ်တိၤတၢ်လီၢ်ကဝီၤန့ၣ် လါမ့ၤထီၣ် 1 သီ ဂီၤခီဂီၤဂီၤအဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်ဒီးဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကညိုကွ့ ညောင်ပင်သာ လ့ၣ်မဲၣ်အူတိၤကျဲတၢ်လီၢ်ကဝီၤ တနံၤဟီတဘျီဟီ ဘၣ်တၢ်ယူၤအီၤလၢမ့ၣ်ပိၢ်အဃိ လ့ၣ်မဲၣ်အူတဆိန့ၣ် အကျဲတပျၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းကီၢ်ဆၣ် လါမ့ၤထီၣ် 1 သီ ဂီၤခီ 11 နၣ်ရံၣ်ဆၢကတီၢ် ကွ့မ့ၢ်ဒီးသီခါဖၠၣ်တၢ်လီၢ်ကဝီၤ ထီၣ်ဒီးသုးမီၤစိရိၤပှၤသုးဖိသ့ၣ်တဖၣ် ဖဲယ့ၣ်ပိစါရ့ၣ်ကီၢ်အကပၤ ကျဲမုၢ်ခိၣ်ဖးဒိၣ်အဖီခိၣ် လီၢ်ကဝီၤဝးတၢ်ဖိလဲၤက့ၤအသိလ့ၣ်သ့ၣ်တဖၣ် သုးကွၢ်သုးဒီးဝဲအပှၤသုးဖိအဂၤ 30 န့ၣ် ဘၣ်တၢ်ဝးနုာ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. ဘၣ်ဒိဘၣ်ထံးအကျါသံအါထီၣ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မိၢ်ယွၤကီၢ်ရ့ၣ်သုးရ့ၣ် 11 People Defense Force ပှၤသုးဖိ, South မိၢ်ယွၤသုးကျိၤခံပှၤသုးဖိ, Black Thunder People Defense Force ပှၤသုးဖိ, တီသါကၠံ PDF ပှၤသုးဖိ, နွေဦးလူငယ် People Defense Force ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ဒီး သုးမီၤစိရိၤပှၤသုးဖိတခီပၤက့ၤခးဝဲလၢကျိဖးဒိၣ်ကျိဖိဘၣ်ဆၣ်သနာ်က့ PDF ပာ်ဖှိၣ်ပှၤသုးဖိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ဂုာ်ကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 1 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် မိၢ်ယွၤအဝ့ၢ်တခီပၤဒီးကလဲၤထီၣ်လၢ ချောင်းဦး အဝ့ၢ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ်တီၢ်ဝဲဒၣ် တိၢ်ဘီသိလ့ၣ်သ့ၣ်တဖၣ်န့ၣ် ဖဲချောင်းကီၢ်ဆၣ် နၢ်ယ့ၢ်ကၠဲၣ်အသဝီဒီး ငါးရှစ်အသဝီ တူၢ်တၢ်လီၢ်ကဝီၤအဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဂီၤခီ 8 နၣ်ရံၣ် 55 မံးနံးအဆၢကတီၢ် ဝမ်ပၣ်ကိးပနံၣ် သုးမီၤစိရိၤပှၤသုးဖိတီၢ်ဝဲဒၣ် တိၢ်ဘီအသုးသိလ့ၣ်ဃိးဆိအကျါ သိလ့ၣ်လၢဃိးဆိတဆိအသိလ့ၣ်ဒီး ဂျမၣ်အသိလ့ၣ်န့ၣ် ဖဲချောင်းဦးကျဲတၢ်လီၢ်ကဝီၤအဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မိၢ်ယွၤကီၢ်ရ့ၣ်သုးရ့ၣ် 11 People Defense Force ပှၤသုးဖိ, စးမိၢ်ယွၤသုးကျိၤ 1 ပှၤသုးဖိ, မိၢ်ယွၤကီၢ်ရ့ၣ်သုးရ့ၣ် 11 သုးကျိၤ 3 သုးဒ့ 2 ပှၤသုးဖိ, Young Bengal Revolution Force ပှၤသုးဖိဒီး တီသါကၠံ PDF ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဒံပဲယ့ၣ်ကီၢ်ဆၣ် လါမ့ၤထီၣ် 1 သီ ဟါခီအဆၢကတီၢ် ကလံၤမုၢ်သီၣ်ဂီၤမုၢ်လီၤဒီးသုးသ့ၣ်တဖၣ်လီၤအဃိ ဃိာ်သ့ၣ်တဖၣ်ဒီး သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဒံပဲယ့ၣ်ကီၢ်ဆၣ်အမုၢ်ဟဲထီၣ်တခီပၤ တဲတီအသဝီ, သရက်ကန်အသဝီ, ကိုင်းကန်အသဝီ, မအူအသဝီ, မြေဒင်အသဝီ ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်အါမးဒီး လၢအကျါန့ၣ် သရက်ကန်အသဝီ ဟံၣ်အဖျၢၣ် 100 ဘၣ်ဒိဟးဂီၤကွံာ်အိၣ်ဒီး ကိုင်းကန်အသဝီ သုးမီၤစိရိၤပှၤသုးဖိသ့ၣ်တဖၣ်ဒွဲၣ်အူကွံာ်ဟံၣ်ဒီး ဟံၣ်လၢအအိၣ်တီသ့ၣ်တဖၣ်န့ၣ် ဘၣ်ဒိဟးဂီၤကွံာ်ခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် လါမ့ၤထီၣ် 1 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 14 ဂၤ, ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် ကိးညါပူၤတဂၤ, မကွ့ကီၢ်ဒိၣ်ကိးညါပူၤတဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.